ယွၤခီၣ်က့ၤယၤ ဒ်သိးအသိး, အိၣ်ဝဲဒၣ်ဖဲဆၢကတီၢ်ခဲအံၤကိးဆၢကတီၢ်, ယွၤကွၢ်က့ၤယၤ ဒ်သိးအသိး, ယမိၣ်န့ၢ်တၢ်အလီၢ်တအိၣ်, ဒ်သိးကအီၣ်ဘၣ်အီၣ်ဘၣ်န့ၣ်, ဒုးကီလီၤယၤ လၢလီၢ်အဂ့ၤ, ဒီးဆၢယၤဖဲ ကျဲမုၢ်ကျဲခုၣ် ဖဲထံဖိကျိ, ယွၤသီမုၢ်မုၢ်, တၢ်သံကဆၢ ကဆိအပူၤ, ယလဲၤတၢ်လၢ ယသးဒူဒူ, အဂ့ၢ်ဒ်အံၤ, ယွၤအိၣ်ဒီးယၤ, သူၣ်ပျံၤသးပၢၢ်, တအိၣ်လၢၤဘၣ်. နနီၣ်ထီဘိ မၤမုာ်ထီၣ်ယၤ, မၤဂၢၢ်မၤကျၢၤ ယသူၣ်ယသး, တၢ်အီၣ်တၢ်အီ ကစးကတီၢ် ကွဲးလၢဒုၣ်ဒါ အမဲာ်သၣ်လီၤ, ယခိၣ်နၢ်ဖိ လၢသိးန့ၣ်ဒီး ယလီၢ်ကီၢ်ကွဲၢ် ဘၢစ့ၢ်ကီး, နဘျုးလီၤစိ လိာ်ဖိယွၤခံ လီၤစိကအိၣ် ယဲလၢနထံၣ် ပှၤလၢတၢ်ဘူၣ်ယၤသးဒီးဝံတၢ်ယီၤတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယဖိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤနသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဖိန့ၣ်အဃိ, ဒီးယတၢ်ဝံတၢ်ယီၤန့ၣ်အဃိလီၤ. ပလဲၤခီဖျိတၢ်အိၣ်မူလီၤ. ပကွၢ်တၢ်က့ၤ, ပမ့ၢ်ဟီၣ်ခိၣ်လၢကစၢ်ယွၤတ့လီၤပှၤ လၢဟီၣ်ခိၣ်, ဒီးမုၢ်တနံၤ ပကဘၣ်က့ၤဆူဟီၣ်ခိၣ်န့ၣ်လီၤ. ကစၢ်တၢ်လၢပသ့အနီၢ်ကစၢ်ဒၣ်ဝဲအဂီၢ်လီၤ. ပကွၢ်တၢ်က့ၤ, ပသုသ့မးလၢအအိၣ်ဆူၣ်အိၣ်ချ့, ဒီးအဝဲအစးလၢအဝဲဘၣ်ကွၢ်ဆၢၣ်မဲာ်တၢ်ဆါန့ၣ် လၢအပူၤကွံာ်န့ၣ် တၢ်ကီတၢ်ခဲ တၢ်ဆူးတၢ်ဆါလၢအဝဲဘၣ်ကွၢ်ဆၢၣ်မဲာ်န့ၣ် ဒိၣ်ဒိၣ်မုၢ်မုၢ်လီၤ. နာ်က့ဒီးပကွၢ်ကဒါက့ၤအဝဲန့ၣ် ဖဲလၢအဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝံၤအလီၢ်ခံန့ၣ် ပထံၣ်ဘၣ်လၢ အဝဲလဲၤတသ့ဘၣ်, ဒီးကတိၤတၢ်စ့ၢ်ကီးတဘၣ်ဘၣ်, ပလဲၤဟးလၢတၢ်ဟံၣ်, ပကွၢ်ပသးကညီၤအီၤဒိၣ်မး, အဝဲ အဲၣ်ဒိးကတိၤတၢ်ဒီပုၢ်ဝဲၢ် ကတိၤတၢ်တသ့ဘၣ်, ဒီးပထံၣ်ဘၣ်အီၤ ပကွၢ်အီၤပသးကညီၤဒိၣ်မး, နာ်က့ဒီး ပကွၢ်ဒါက့ၤလီၤ, လၢခံအဝဲဒိးန့ၢ်ဘၣ်ကဒီးတၢ်ဆါ လၢဘၣ်ထွဲလၢအဝဲ သွံၣ် လၢ တၢ်ဃၣ်နၢၣ်မး လၢအသွံၣ်ပူၤဘျီဒီး အတၢ်ဆါန့ၣ်ဒိၣ်ထီၣ်ဒိၣ်ထီၣ် ပဃ့ဘါထုကဖၣ်လၢအဂီၢ်, နာ်က့ဒီးကစၢ်ယွၤသ့ၣ်ညါတၢ်သ့ၣ်တဖၣ်ခဲလၢာ်နီၤ, ပကတဲလၢ ကစၢ်ယွၤကတဲာ်ကတီၤ ကျဲလၢအဂီၢ်အဂ့ၤတ့ၢ်လီၤ. လီၤဆီဒၣ်တၢ် အဝဲအတၢ်တူၢ်ဘၣ်သ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲ, ဒီးလီၤဆီဒၣ်တၢ်ပှၤလၢအအံးထွဲကွၢ်ထွဲအီၤစ့ၢ်ကီးန့ၣ် လီၤဘှံးလီၤတီၤလီၤ. လၢခံန့ၣ် ပ တဲလၢ ဃ့ဘါထုကဖၣ်လၢပဖံဖံအဂီၢ်နီၤ, ကဲဒီးပပှၤကလုာ်က့ၤလီၤ ပတၢ်ဆိကမိၣ် ကစၢ်ယွၤအတၢ်ဆိကမိၣ် ပတၢ်ထံၣ်ကစၢ်ယွၤအတၢ်ထံၣ် တဒ်သိးလိာ်သးဘၣ်နီၤ, ကစၢ်ယွၤအဲၣ်အီၤ ဒိၣ်န့ၢ်ဒ်အဝဲပအဲၣ်အီၤန့ၣ် ပတမၢအီၤလီၤတအိၣ်ဘၣ်, ဒ်ပဝဲပမ့ၢ်ပှၤလၢအစူၢ်က့ၤနာ်က့ၤယွၤတဖၣ်အသိးန့ၣ်, ဆၢကတီၢ်ခဲအံၤန့ၣ် ဒ်လံာ်လီၣ်ဖျါစံးဝဲဒၣ်အသိး, အိၣ်န့ၣ်ဆိးန့ၣ်လၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤတၢ်, ဒီးယကဟ့ၣ်နၤလၢတၢ်မူအပူၤတဘျုးလီၤ. ဖံဖံအနီၢ်ကစၢ်ဒၣ်ဝဲ အဝဲဘံၣ်ဒံးအမ့ၢ်တလံ နဖိမုၣ်တဂၤအသိး, အဝဲ ပကတဲလၢအဝဲအိၣ်ဆိးလၢကစၢ်ယ့ၣ်ၡူးခရံာ်အပူၤ, ဆၢကတီၢ်ခဲအံၤန့ၣ် လီၤဆီဒၣ်တၢ် ပဝဲနၤဒီးယၤကိးဂၤဒဲး လၢပတၢ်အိၣ်မူ လၢပလဲၤခီဖျိတ့ၢ်လံလၢ ဟီၣ်ခိၣ်ချၢအံၤန့ၣ် တၢ်ကီတၢ်ခဲတဘၣ်ကွၢ်ဆၢၣ်မဲာ် လီၤဆီဒၣ်တၢ် ဖဲပအိၣ်မူအဆၢကတီၢ်န့ၣ် ပကကဲထီၣ် တၢ်မၤစၢၤ ကဲထီၣ်တၢ်ကပီၤမး ကဲထီၣ် ပကတဲလၢအဲၣ်ယွၤပျံၤယွၤတန့ၢ်သးလၢကစၢ်ယွၤနီၤ, လီၤဆီဒၣ်တၢ် ဆၢကတီၢ်ခဲအံၤန့ၣ် ပဖံဖံလီၤ အဝဲဒၣ်န့ၣ် မုၢ်နံၤလၢအဝဲ သဂၢၢ်လီၤပကစၢ်ယ့ၣ်ၡူးခရံာ်န့ၣ် တုၤအိၣ်အီၤလံနီၤ, အဃိန့ၣ် စံးဘျုးကစၢ်ယွၤဒိၣ်မး ခဲအံၤန့ၣ်အဝဲ လၢနီၢ်ခိန့ၣ်တအိၣ်လၢၤဘၣ်နီၤ, ပကွၢ်န့ၣ်မ့ၢ်ဒၣ် ဟီၣ်ခိၣ်တလိၣ်လီၤ, အသးသမူ ဒုးက့ၤအိၣ်လၢကစၢ်ယ့ၣ်ၡူးခရံာ်အဂီၢ်ထံးလံ, လီၤဆီဒၣ်တၢ်ပအဲၣ်ဒိးဆိၣ်ဂ့ၤဆိၣ်ဝါက့ၤ လီၤဆီဒၣ်တၢ်ဖိမုၣ်ဖိခွါလၢအဘၣ်ထွဲဒီးအဝဲသ့ၣ် လံၤဖိလိာ်ဖိကိးဂၤဒဲး လၢ ပလဲၤခီဖျိတၢ်အိၣ်မူဘၣ်ခဲလၢာ် အဲၣ်ယွၤပျံၤယွၤတန့ၢ်သးလၢကစၢ်ယွၤ ခါဆှဲတၢ်အၢမၤတၢ်ဂ့ၤနီၤ, အဝဲန့ၣ်မ့ၢ်ပဝဲ ပခရံာ်ဖိပှၤလၢအစူၢ်က့ၤနာ်က့ၤယွၤအမူအဒါလီၤ. လီၤဆီဒၣ်တၢ် လၢခံပအဲၣ်ဒိးဆိၣ်ဂ့ၤဆိၣ်ဝါက့ၤ လီၤဆီဒၣ်တၢ်လၢပဖံဖံ အဝဲအဖိမုၣ်ဖိခွါအဒိၣ်အတၢ် ဃုာ်ဒီးလံၤဖိလိာ်ဖိ ဘူးတံၢ်စ့ၢ်ကီး လၢကစၢ်ယွၤဆိၣ်ဂ့ၤက့ၤအဝဲသ့ၣ်နီၤ, အဝဲမ့ၢ်ပတၢ်ကတိၤဆိၣ်ဂ့ၤဆိၣ်ဝါ စံးဘျုးစံးဖှိၣ် လၢဆၢကတီၢ်ခဲအံၤနီၤ, ကဲပဃ့ဘါထုကဖၣ် တဲပမိၢ်စီဆှံယွၤစၢ်မိၢ်ပၢ်, ပစံးဘျုးစံးဖှိၣ်နၤဒိၣ်မးလီၤ. လီၤဆီဒၣ်တၢ် လၢဆၢကတီၢ်ခဲအံၤန့ၣ် ပဟဲပာ်ဖှိၣ်ထီၣ်ပသး လၢဒဲဖိတဖျၢၣ်ညါအံၤန့ၣ် တမ့ၢ်လၢတၢ်သူၣ်ခုသးခုဘၣ်, မ့မ့ၢ်ထံမ့ၢ်နိ တၢ်ဘၣ်ကွၢ်ဆၢၣ်မဲာ်လီၤ. လီၤဆီဒၣ်တၢ်ပဖံဖံအနီၢ်ကစၢ်ဒၣ်ဝဲလီၤ. ပအဲၣ်ဒိးဒုးသ့ၣ်ညါက့ၤ ပဝဲမိၢ်ပၢ်တံၤသကိးမုၣ်ဖါတံၢ်ကိးဂၤဒဲး, ပအဲၣ်ဒိးဒုးသ့ၣ်ညါက့ၤအဝဲန့ၣ် လီၤဆီဒၣ်တၢ် လၢအဝဲအိၣ်မူအဆၢကတီၢ် လၢတၢ်ဘၣ်ကွၢ်ဆၢၣ်မဲာ်အဆၢကတီၢ် တၢ်ဆူးတၢ်ဆါလၢအဝဲဘၣ်ကွၢ်ဆၢၣ်မဲာ်သးခဲလၢာ်န့ၣ် ပှၤအါဂၤဃ့ဘါထုကဖၣ်လၢအဂီၢ်လီၤ. ဒီးလီၤဆီဒၣ်တၢ်လၢဆၢကတီၢ်ခဲအံၤန့ၣ် ပဖံဖံအနီၢ်ကစၢ်ဒၣ်ဝဲန့ၣ် လၢတၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်လၢအဝဲတိၢ်တန့ၢ်လၢၤဘၣ်အဃိဒီး ကစၢ်ယွၤဘၣ်အသး ဒီးကစၢ်ယွၤကိးက့ၤအီၤလံ. အဃိဒီးပဘၣ်အၢၣ်လီၤကစၢ်ယွၤတၢ်ဘၣ်အသးလီၤ. ဒီးလီၤဆီဒၣ်တၢ်လၢဟံၣ်ဖိဃီဖိ လၢအအိၣ်သ့ၣ်တဖၣ် ပထံၣ်ဘၣ်လၢ ပကွၢ်လီၤပသးတမုာ်ဘၣ်. အဝဲမ့ၢ်တၢ်ကီတၢ်ခဲအဒိၣ်ကတၢၢ် လၢပတအဲၣ်ဒိးတူၢ်ဘၣ် ဒီးပဘၣ်တူၢ်အီၤ, ပတအဲၣ်ဒိးဘၣ်ကွၢ်ဆၢၣ်မဲာ်ဘၣ်, ဒီးပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် စၢ်မိၢ်ပၢ် ပဝဲနၤဒီးယၤကိးဂၤဒဲး ပကသ့ၣ်နီၣ်က့ၤပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ စံးဘၣ်ပှၤ အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤန့ၣ်အဆၢကတီၢ်လီၤ. လီၤဆီဒၣ်တၢ် ကစၢ်ယွၤဆိၣ်ဂ့ၤက့ၤဖိမုၣ်ဖိခွါ လၢတၢ်အိၣ်မူတၢ်လဲၤခီဖျိကိးဂၤဒဲး လၢမိၢ်တဂၤအံၤ ဒီးဖံတဂၤအံၤအတၢ်လီၤမၢ်ဖးဒိၣ်အဆၢကတီၢ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်လီၤ. တၢ်မဲာ်ထံမဲာ်နိ တၢ်သူၣ်အုးသးအုးဖးဒိၣ်လီၤ. စၢ်မိၢ်ပၢ် ကစၢ်ယွၤဆိၣ်ဂ့ၤက့ၤအဝဲသ့ၣ် ဒီးဟ့ၣ်က့ၤတၢ်ဂံၢ်တၢ်ဘါ တၢ်ခူသူၣ်သ့ၣ် စၢ်မိၢ်ပၢ် ပဃ့ဘါထုကဖၣ်တၢ်လၢ ပဖံဖံ ဖိမုၣ်ဖိခွါ လံၤဖိလိာ်ဖိ ဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. ဒီးကစၢ်ယွၤဆိၣ်ဂ့ၤက့ၤ ပဖံဖံအတၢ်ရဲၣ်တၢ်ကျဲၤလၢအဝဲပာ်တ့ၢ်ကွံာ်ပှၤ လၢခဲအံၤဒီးဆူညါတၢ်ရဲၣ်တၢ်ကျဲၤ လၢကဘၣ်တၢ်ကတဲာ်ကတီၤသး လၢပဒိၣ်ပပှၢ် လၢပှၤကညီခဲလၢာ်ခဲဆ့ဃုာ်ဒီး တၢ်ကပာ်လီၤက့ၤပဖံးဒဲးဟီၣ်ခိၣ်ခဲလၢာ် ကစၢ်ယွၤသူၣ်ကျဲၤတၢ်န့ၣ်တက့ၢ်. ကစၢ်ယွၤလၢပဆိၣ်ဂ့ၤက့ၤပဝဲလၢပဟဲပာ်ဖှိၣ်ဒီးပသး လၢဒၢးဖိတဖျၢၣ်န့ၣ်ညါအံၤအဃိန့ၣ် ကစၢ်ယွၤဆိၣ်ဂ့ၤက့ၤပဝဲကိးဂၤဒဲး ပတၢ်ဘၣ်ထွဲလိာ်သး ဟံၣ်ဖိဃီဖိ ကစၢ်မိၢ်ဖိ ပဃ့အသးန့ၣ် ဆိကမိၣ်ဝံၤလီၢ်ခံ ဒီးလၢခံက့ၤ အဝဲပှၤကကျဲၤဘၣ်က့ၤလီၤ ဒီးပဝဲစ့ၢ်ကီး ပကက့ၤလီၤကဒါက့ၤလၢပဟံၣ်ဖိဃီလီၤ. ကစၢ်ယွၤဆိၣ်ဂ့ၤက့ၤပှၤ တနံၤအံၤ အတၢ်အိၣ်မူခဲလၢာ်န့ၣ် ပဒိးအက့ၤဆူကစၢ်သးဘိယွၤစုပူၤလီၤ. တၢ်ဂ့ၤတအိၣ်ဘၣ် ကွၢ်ကပၢကွံာ်ပဂံၢ်စၢ်ဘါစၢ်သ့ၣ်တဖၣ် ဆိၣ်ဂ့ၤတူၢ်လိာ်မၤစၢၤ တၢ်ဃ့နၤ တၢ်စံးဘျုးစံးထီၣ်ပတြၢၤနၤလၢ စံးထီၣ်ကဲနၤလၢယ့ၣ်ၡူးခရံာ်မံၤ ကိးသးညါဆူလီၤ. တဲဘၣ်မူစီဆှံယွၤစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိ